ဂ့ၤ ဒီပုၢ်ဝဲၢ်သ့ၣ်နီၤ, အဝဲဒၣ်ယကလဲၤကိးဆံၣ်ဒု, ယပုၢ်ဒ့ခွါမူၤဆိဖါန့ၣ်တဂၤ အဝဲခးတၢ်ဖုညိၣ်ဒုဒီး ပီၢ်ဝဲတဘၣ်ဘၣ်န့ၣ်နီၤ, အဃိသတးန့ၣ် ယကလဲၤကိးဝဲယဆံၣ်တဒု, နီၢ်ကီၢ်ဒုကျၢၤပှၤ, ဖုပသံဝဲဟီၣ်ခိၣ်န့ၣ် ယတၢ်, ယဖျီၣ်ခံဆ့ကးဘၢၣ်လၢကၠီန့ၣ် တုၤလၢယဃီလၢယဒၢးပူၤန့ၣ်, Tim, Tim, come on. တၢ်ခံဒုအ့ၣ်လိာ်သးဘၣ်ကၠီဃါ, န့ၣ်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 , အလူၤမုၣ်ကနီၤ ဒုးနဲၣ်ဒီပုၢ်ဝဲၢ်, လူၤမုၣ်ကနီၤနီၤ, လဲၤထီၣ်တၢ်တၢ်လီၤနီၤ ယတချုးက့ဘၣ် ကနီၣ်တနၣ်ရံၣ်ဖိဖိ, မၤဘျီပဘၣ်လဲၤလၢမါလီၤမုၢ်ခံ, အိၣ်ဖျဲၣ်, အဝဲနၢ်နၢတၢ်ခံဒု, Okay, let's go. တဲဘၣ်ယၤကွၢ်, ယဆဲးဒိၣ်ထီၣ်ထံ, တၢ်ဘှံးသးလၢကၠီ, ဟဲကွဲဝဲဒီးတၢ်ခံဒုန့ၣ်, ကၠီသ့ၣ်ခံနၤန့ၢ်ဝဲတၢ်ဒီး, ကနီၣ်ပျးဝဲထံ, လီၤတ့ၢ်ယၤ, ပှၤ, ထီၣ်ကစၢၢ်, အကၢ်လဲၤဒၣ်ဝဲအကျၢလီၤ, တၢ်နၢဘၣ်လီၤ တၢ်ဒူၣ်န့ၣ်, ကဲထီတလၢ, တၢ်နၢအုၣ်ဘၣ်မယၤကယီကယီ, လၢထးဒံး, လၢထးဒံးအီၤ, ဒ်, ဒ်, လဲၤထီၣ်, သ့ၣ်ညါဘၣ်မ့ၢ်ပှၤအ့ၣ်ဆါ, ဆံမုၢ်ဆိခံဒု, လဲၤဖုအီၣ်က့ၤတၢ်ဖုညီလၢပှၤခး ယပုၢ်ဒ့ခွါမူၤဆိဖါန့ၣ်ခးဝဲဒၣ်, ညါဘၣ်မ့ၢ်သံယၤတသံယၤဒုး, ယၤဘၣ်လီၤ, ဘၣ်သံအီၣ်ဒံးဘၣ် ဒုးအီၣ်မ့ၤမကီလီၤ ဒ်ထီၣ်, ထီၣ်ဃီလၢဃီ, လၢဃီနကစၢ် ဟုးဖးဒိၣ်ယၤထီၣ်ကဲအဲၣ်ကဲဘၣ်, ပမတၤခိၣ်ဝံၤဒုလီၤ တၢ်ခါအံၤခူၣ်တၢ်လီၢ်လံၤဧါသ့ၣ်န့ၣ်, တမ့ၢ်ဝံၤတမ့ၢ်ခီဘၣ်ယဆိကမိၣ်, ဒီးတၢ်နၢဘၣ်မယၤ နသံနသံမးဒ်သိးတၢ်ဖုညီလံလဲၣ်, ခဲကီၢ်, တဘၣ်ဘၣ်န့ၣ်, ခဲကီၢ်မးကပာ်လီၤန့ၣ်, လၢနၢအံၤ, နၢဘၣ်နၢတၢ်ဖုညီ, နၢဟုလဲၣ်, ဖဲနခးလီၢ်န့ၣ်, ဟဲက့ၤလီၤစံၣ်လၢယီၤမ့ၢ်ကန့ၣ်, ဟဲက့ၤလီၤစံၣ်ဘၣ်နီၤ, မ့ၢ်လၢဝဲပာ်န့ၣ်ကိၣ်ညါ ဘၣ်ဃးဘၣ်တၢ်နၢတၢ်နၢတၢ်ဖုညီ, ဟဲထီၣ်ဘျုးဟးလံနၢထံလီၤ, ဒီးပဟဲပလဲၤကွၢ်ထိၣ်ဂံၢ်လီၢ်လၢဘၣ်ဒီး, ဒီးဟဲလီၤဝဲအီၣ်ဒၣ်လၢဘၣ် ယဆိကမိၣ်လၢကထီၣ်မံဖဲလဲၣ်မး, ယလဲၤတကဲဘၣ် ထီၣ်ကၢတကဲဘၣ်, ယံာ်တလၢ Okay နီၤ, လဲၤ, မ့ၢ်တုၤမးဟ့ၣ်ဒုးကွၢ်ဒီပုၢ်ဝဲၢ်သ့ၣ်, မူဖးဖီလံလၢဟီ, ကၠီလၢထံဝံၤဘၣ်လဲၤချုးအိၣ်ဖျဲၣ်ဒံး, ဂီၤမီၢ်ကိးသ့ၣ်ထီၣ်ဆ့, တၢ်နကွၢ်ထီၣ်တၢ်ကစၢၢ်ခိၣ်ဒီးကစၢၢ်ဖိလီၤ, ဖဲထီၣ်ပှၤကပၢၤပြိ ယပုၢ်ဒီးဒၣ်သးခးဖဲန့ၣ် နအိၣ်သ့ၣ်ဖျဲၣ်ခိၣ်လဲၣ်ပုၢ်, သ့ၣ်ဒူကူခိၣ်န့ၣ်နီၤ, နခးလီၤဖဲလဲၣ်လိၣ်လဲၣ်နတဲဘၣ်ယၤ, ယကလဲၤဒုးန့ၢ်ဆှံထံ, အမ့ၢ်တကျၢၤအီၤတဒုးအီၣ်မ့ၤလၢၤဘၣ်, တၢ်ဘှံးသး, ကပၢၤခး တယံာ်က့ဘၣ် နကွၢ်လီၤတဲကၠိမါတၢ်, အဝဲန့ၣ်တၢ်ဟူကီၢ်လီၤမး, လၢနတဲနခးလၢတၢ်ဖုညီဃီနီၤ, ဟဲစူးဒၣ်, ဟဲဃုအီၣ်ယုၢ်, ဘၣ်မတၤဒ်လဲၣ် ယုၢ်န့ၣ်အီၣ်လီၤဘၣ်ဒ့ဖီယၤ, အဝဲဟဲဃုအီၣ်ဝဲ, ပှၤတဒူၣ်န့ၣ် ဆၣ်အီၣ်န့ၣ်မ့ၢ်ယုၢ်, လီၤလီၤဘၣ်ဒ့ဖီဖဲလဲၣ်ခိၣ်လီၤန့ၣ်, နခိးလၢအကျိၤခီမ့ၢ် တဲလိၤလိၤဒီးခိး, တၢ်လၢတၢ်ဖိဘီဒီပုၢ်ဝဲၢ်သ့ၣ်ညါ, အတၢ်န့ၣ်အမိၢ်လိၣ်ဘၣ်ဖး, န့ၣ်ဒီးန့ၣ်, ဖဲလီၤ နအိၣ်နခးတံၢ်လီၤဖဲလီၤ နအိၣ်သ့ၣ်ဒူကူခိၣ်မ့ၢ်ဧါ, နခးလီၤဖဲလီၤ, ကလဲၤဒုးန့ၢ်ဆွံဒံး, တတယံာ်မးနၤ, တဲက့ၤတၢ်ထီၣ်ဘးလၢၤဘၣ်, မ့ၢ်သရၣ်ဒဲနံၤဒီး တမ့ၢ်ကထီၣ်ဝဲကပၤနီတခါဘၣ်, ဆွံသ့ၣ်ညါဝဲလံ, ပှၤကျၢန့ၣ်ဆွံဒူၣ်, သ့ၣ်ညါဝဲ သ့ၣ်ညါဝဲ, အတမီၢ်န့ၣ်ဘၣ်ဝဲသး, ပမၤအမ့ၢ် 30 40, နီၢ်, ကဲလဲၤဟီ, ဃုမ့ၢ်ဘၣ်မး, သ့ၣ်ညါဘၣ် လဲၤနၢဒၣ်ဝဲ, မီၢ်တကိး လိလၢ်, လၢပခိၣ်အံၤကနၤ, ကွၢ်, လၢ်, နၢလဲၤကိၢ်လီၤ, လီၤန့ၣ်သၢဒုန့ၣ်မ့ၢ် တဘၣ်စူးဒံးဘၣ်နၤ ယကဘၣ်က့ၤကဒါလၢစ့ၣ်ပၤ, မ့ၢ်ကလီၤတၢ်တပၤတၢ်အလီၢ်တက့ၤဖံးဘၣ်, ခးဝဲဒီးတၢ်ဆူၣ်လီၤမး, အပီၢ်ဝဲတမုာ်ဘၣ်, ကနၣ်ဝဲခးဝဲဝံၤဘျီဒီး, အသွံၣ်ကိဒံးအဃိန့ၣ်, ပှၤလၢဟးအီၣ်ညီနုၢ်ကျိန့ၣ်, တပီၢ်ဒံးဘၣ် ခိးတုၤလၢ, နမ့ၢ်ပီၢ်န့ၣ် ကံၣ်ဒံးကံၣ်ဒံးကန့ၣ်ဒ်ဧါနီၤ, ကဲ, ထံၣ် ထံၣ်, ထံၣ် Come on, Tim. မၤန့ၣ်, က့ၤလံ, က့ၤလံနီၤ, ကဲ ယကလဲၤကဒီးလၢအဝဲတပၤဒီး, ပ့ၤဆူၣ်ကျါဒုးဘၣ်ပှၤခီၣ်ဖံးတပၣ်ဘၣ်ဒုး ပ့ၢ်ဝဲလဲၣ် ပှၤတဒူၣ်ခီၣ်ဖံးတပၣ်ဘၣ်နာ်က့, အိၣ်ခ့လီၤ ယကနၣ်ဒုးကယီဘၣ်ပ့ၤဆူၣ်တၢ်ဂီၤနီၤ, တၢ်မ့ၢ်တဲဝဲတသ့ဘၣ်. ပှၤအ့ၣ်အီၤ, မီၢ်တကိးဒီပုၢ်ဝဲၢ်သ့ၣ်တၢ် လၢမဟါလံနီၤ ပတဲဘၣ်ယၤလၢမုၢ်ဟါလီၤကဒီး, သနာ်က့လူၤနၢဝဲအလီၢ်န့ၣ်မ့ၢ်အလီၢ်လီၢ်လံၤယၤဒုးတဲတဘၣ်ဘၣ်, သီဃဲကျါ ဃုဝဲလဲၤကိးနာ်က့ မ့မ့ၢ်လၢယကွၢ်ဒုး တၢ်ခီၣ်တပျၢ်လီၤတလိၣ်အံၤ, ဒီးတၢ်လဲၤလဲၤလီၤကြၢးဘၣ်လၢလီၤလဲၤထွံၣ်နါတနၢဘၣ်, နါနၢ, မ့ၢ်နါနီၢ်ကစၢ်ဒီး ကစၢ်တီအ့ၣ်အီၤတကၢၢ်, ကစၢ်တီပျိတကၢၢ်, က့ၤကွၢ်တဝါတကၠိဒီး ဒီပုၢ်ဝဲၢ်ဝဲမၤတၢ် ဘၣ်လဲၤထီၣ်ကၠိလၢထံ, အလူၤမတၤလဲၣ်သ့ၣ်ညါဘၣ် အဝဲဒၣ်အကိးဒ်သိးအဘၣ်ဒိဆါတက့ၢ်ဖိမ့ၢ်, တၢ်အ့ၣ်အီၤတမံၤမံၤဧါ ယၤတဘၣ်ဘၣ် ယဆွံၣ်ခံဒုနီၤ သၢဒုဒီးအမိၢ်ဒၢတဒု, အဝဲဒုယဒိၣ်တၢ်, မ်လူၤလူၤတၢ်သီၣ်ညီကဲလၢ ယကလဲၤထီၣ်တရီးကွၢ်ခိၣ်လၢထံကျိပူၤန့ၣ်, နကနၣ်ဘၣ်ကလုၢ် ကနၣ်ဝဲမၤတၢ်သီၣ်နီၤ. မ့ၢ်ခးဘၣ်က့ၤဝဲတဒုန့ၣ် မ့ၢ်လၢကၢ်ဃၢၤတဒုဧါ သ့ၣ်ညါဝဲယဘၣ်န့ၣ် န့ၣ် ကလုၢ်သီလီၤ. ထၢၣ်ဖဲန့ၣ်လီၤ ကဘၣ်အိၣ်ဖဲန့ၣ်လီၤ. တၢ်ကဘၣ်ထၢၣ်ယကျိပာ်ဘၣ်, ယကျိပာ်ဘၣ် ဆၢနီၤလၢ ဟဲပီအီၣ်က့ၤပူၤဘျီဒီး ဆံအဲၣ်သံဒၣ်ဝဲမ့ၢ်တသံဘၣ်, ဆိကမိၣ်ကန့ၣ်ဒီး ပှၤကၠီကျိဂၤန့ၣ် လဲၤအိၣ်ခိးလၢတၢ်ခိၣ်န့ၣ်, ယၤတဘၣ်ယဲဘၣ်, ဒီးထံကျိတဘိမ့ၢ်ဖျဲၣ်ဘိလီၤ. ဆံထၢၣ်ဖဲန့ၣ်လီၤ. အခီပညီကဘၣ်ထၢၣ်ဂၤဝဲဒၣ်ဆံဖဲန့ၣ်, တစံၣ်ဘၣ်, ကွၢ်ဒီးဆံအ့ၣ်တဘူၣ်ဘၣ် မ့ၢ်တၢ်ဒ်လဲၣ်သူၣ်ဘၣ်, ကဲတၢ်လၢအကၢ်ဃၢၤသ့, မ့ၢ်တၢ်လၢခးဝဲမဟါတဒုဘၣ်, ဒီးကဲထီၣ်သးသ့မးဒီပုၢ်ဝဲၢ်သ့ၣ်, သ့ၣ်ဂၤဒုးတီၤထံ ယတၢ်တဘူၣ်ခီလံဒီး, ဟီကၠီဃဲ, ပှၤဆဲး, ထံလၢထံခံ, အကိးသီကိးမုၢ်ဟါလဲၣ်, လၢပဟဲခးအီၣ်ချုးဘၣ်န့ၣ်န့ၣ်, အဝဲသးတဲဝဲဒၣ်, ခးဆိက့ဘၣ်ဝဲဒီး, မ့ၢ်ပဟဲဂုၤအီၤဒီးပဆံၣ်, ဆံၣ်, ခံဘျီတဘျီလၢဟးဂီၤလၢပှၢ်န့ၣ် ကလုၢ်ထီၣ်လီၤဘၣ်, တၢ်ကီလီၤလိၣ်မတၤဒုလီၤ, ထံ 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 ပှၤသီဖံအံၤဒီး ကိးဒ်ဂိၤမီၢ်တကိးနီၤ ယလဲၤထီၣ်မ့ၢ်တုၤမး ကိးသီလံ ပှၤမ့ၢ်သုကၠိအီၣ်ဝဲလၢ ခံဒုညါ လၢတဘျုးကမၢၤ အ့ၣ်ဃံမး တချုးဘၣ်ဃီလၢဟးထီၣ်လၢဟံၣ်ခီၣ်ထံးန့ၣ် လၢန့ၣ်လံလီၤ ထံလီၤလံလံ OK ယကလဲၤထီၣ်ပီၣ်ကၠိဝဲန့ၣ် ပှၤမ့ၢ်ယံၤနီၣ်န့ၣ် မၤတပ့ၢ်လၢၤဘၣ် ဂိၤမီၢ်တကိး ပှၤယကဘၣ်က့ၤကအိၣ်ဘှံးလီၤ မၤပ့ၢ်ဘၣ် ပှၤပှၤပှၤ ပျိကနံၤယွၤ ပှၤ ဂိၤမီၢ်တကိး ဘၣ်က့ၤလီၤ ဃုက့ၤဆူတဘၣ်လီၤဘၣ် လဲၤလၢကစၢၢ်ချၢတဘၣ်လံ တၢ်ယဲ ပှၤမ့ၢ်ယဟဲလူၤဖျိးလီၤန့ၣ် ဟဲပီၣ်န့ၢ်က့ၤတၢ်လီၢ်ဆိကမိၣ်သးလၢသံလံမး ယတကတီၤယကျိချံယကျိမးယတယီၤဘၣ် တၢ်ဖဲဟံၣ်ဆၢခိၣ်အံၤ တဲတၢ်ဒီးပှၤနၢ်ဟူကိးဖျၢၣ်ဒဲး ယကိးယထွံၣ်ဒီးပှၤနၢ်ဟူဝဲ ပှၤတဲလိာ်ကွဲယၤသီၣ်အိၣ်တနီၤဒံး ကၠီနဧၢ ကၠၢ်နုၤ ခိၣ်ကျဲကိးလူၤထီၣ် လူၤဝဲဒၣ်တိခိၣ်တခါန့ၣ် ကထိၣ်ဂ့ၤနၤနီၤ ထိၣ်ဂ့ၤတမ့ၢ်ပှၤခးက့ဘၣ်တၢ်ဒုးဘၣ် ခံခါတခါန့ၣ် ကဘၣ်မ့ၢ်ထၢၣ်ကရၢဝဲဖဲယဆၢခိၣ်ထံခံဆၢခိၣ် ထီၣ်ကဲလီၤဘၣ် ဘၣ်က့ၤလီၤတၢ်န့ၣ်ကအိၣ် 2 ကံလိ တုၤလၢယဟံၣ် အဝဲဒၣ်အံၤ သွ့တၢၢ်သွ့ဘိ တၢ်ဒုၣ်တၢ်ပျိၣ်ဒိၣ်ခိၣ်သၣ်ယါပျိၣ်အိၣ်ဒီဒူၣ် ထံခံဖဲပမီၤဘိအထံဖဲပ တီၤပျၢ်ဒ့အီထံ ပကိးဝဲချၢၣ်အုငါခံ မ့ၢ်ကၠီကျိဒုးယကလူၤပာ်တရီးခိၣ် အဝဲတဂၤမ့ၢ်ခိးတခိးဘၣ်သ့ၣ်ညါ ကျိတပိၢ်သီၣ်က့ဘၣ် ဆွံဒီးလူၤတၢ်ခံထံၣ်ဒီး တၢ်လၢဆွံလူၤတၢ်န့ၣ် လၢမီၤထီၣ်တၢ်န့ၣ် တၢ်ဟိန့ၣ် စံၣ်ဖးယံာ်လံ အဝဲဒၣ်န့ၣ် နၢဘၣ်ဝဲအလီၢ်မး ကလူၤပိာ်ထွဲက့ၤဝဲ နအိၣ်ခိးတၢ်ကျဲန့ၣ် နကဘၣ်ကတီၤသးလၢလၢပှဲၤပှဲၤ အဃိန့ၣ် ယတပာ်ကျိဘၣ် ယဆိကမိၣ်သးလၢကဟဲတကၠိတလီၢ်ဝံၤဘျီဒီး ကအီလုၢ်ထံကလဲၤ Christmas အခီစၢၣ် လၢမဲၢ်လးမူခံ တထံၣ်ဒံး လၢတၢ်န့ၣ်အဃိသတးဒီး သ့ၣ်ညါဘၣ် အဘူၣ်အီၣ်မုၢ်ကီၢ်ဖုန့ၣ် တမီၢ်ဘၣ်နီၤ လဲၤထီၣ်တကဲဘၣ် မ့မ့ၢ်နီၢ်အထံၣ်ဝဲနီၢ်ကီၢ်ဒုးကအီၣ်ဝဲ တၢ်သၢဒုညါနီၤ ဖးခံဒု အမိၢ်ဒၢတဒု ကအီၣ်ဝဲအီၣ်ဒၣ်ဝဲ အတၢ်မ့ၢ်သံမး လဲၤထီၣ်တကဲဘၣ် ကျဲတမုာ်နီတစဲးဘၣ် တၢ်ကပာ်လိာ်ကျါဒၣ်လီၤ ဒီပုၢ်ဝဲၢ်နကွၢ် ဘံတဆဲးဒဲးခဲလၢာ်ခဲဆ့လီၤအံၤ နကဘၣ်ထီၣ်ဒၣ်န့ၣ် တဘူးဘၣ်လၢအမီၤတၢ်သီၣ်န့ၣ် မ့ၢ်တိခိၣ်တပျၢ်န့ၣ် အဝဲမီၤထိၣ်ဂံၢ် နီၢ်နီၢ်ထိၣ်ဂံၢ်နာ်က့ ပမ့ၢ်ကၠီကျိဒီး ယူၤထီၣ်သ့ၣ်ခံဝၣ်ခံပခးချုး ယတိလိထီၣ်ဒံးတၢ်လီၤ တဲညီလိၤလိၤ ယတိလိထီၣ်ယထွံၣ် မ့ၢ်ခါဆူညါယဟးဒုး အဝဲဒၣ်န့ၣ် ကဘၣ်ပာ်ဒီးစုကဝဲၤလံ ပကတဲမးဒ်န့ၣ်နီၤ ဒီးစံးဘျုးကိးမီၢ်တကိးကိးဂၤဒဲး တအီၣ်ဘၣ်တၢ်နီတမံၤဘၣ်အံၤ မ့ၢ်သွ့ဘိဒုးဒီဒူၣ် ထံလာ်စှၤလၢထးန့ၣ် ဒီဖၣ်ဒီဖၣ်ဒီယၢၤ လၢယချၢခံအိၣ်က့ၤ အိၣ်ခဲလၢာ်လီၤ မုာ်က့ၤ တၢ်တချုးဘၣ်လၢကစၢ် အမ့ၢ်ချုးဒုးမုၢ်ဒၣ်ခီလဲၤကိး နီၣ်ဘၣ်ဒီပုၢ်ဝဲၢ်လၢကီၢ်ချၢ လဲၤဃုအီၣ်တၢ်ပာ်လီၤလံာ်ပှဲၤ တၢ်ဒၢတဖျၢၣ်ဖျၢၣ်ပှၤကွၢ်လီၤကိးဒိၣ်တဲာ် ဝဲဒၣ်ပဃုအီၣ်ဘၣ်န့ၣ်နီၤ နာ်က့အီၣ်ဘၣ်ယုၢ်ခိဘီလံာ်ပူၤဒုပူၤဒု ဒီးထိၣ်ဂံၢ်ပူၤဘ့ၣ်ပူၤဘ့ၣ်ဒ်န့ၣ်လီၤ. ဒီးပကွၢ်ဒီးကွၢ်ဂ့ၤဒိၣ်မးလီၤ. တၢ်ဖိတၢ်လံၤ တၢ်သိၣ်တၢ်သီတၢ်ဘျၢအတဒ်သိးဘၣ်. တၢ်လၢတၢ်သိၣ်တၢ်သီ ပတဲလၢအဃံး အဃံးန့ၣ်လၢတဃံးဘၣ်မ့ၢ် မ့မ့ၢ်ဒ်သိးလၢထံချၢကီၢ်ချၢန့ၣ် တၢ်သိၣ်တၢ်သီနတဲလၢတဃံးဘၣ်မ့ၢ်ဘၣ်ဃံး ဟးဃုအီၣ်လၢဆၢကတီၢ် ခးအမိၢ်သ့ ပှၤမ့ၢ်ဟ့ၣ်ခးနၤအမိၢ်ဒီးနဘၣ်ခးမိၢ်, ဟ့ၣ်ခးနၤဖါနခးဖါ, ဟ့ၣ်ခးနၤလၢအမိၢ်နခးလၢဖါဒီး အဝဲန့ၣ်နတၢ်ကမၣ်ထီၣ်က့လီၤ. OK ဘၣ်ဒီးဒုး ယထွံၣ်ဒုးတနၢ်ဟူကလုၢ်လၢၤဘၣ်ခံဒုသၢဒု လဲၤလူၤတၢ်လၢကစၢၢ်ချၢလံ. ယကဘၣ်က့ၤဖးစၢၤလီၤ. မ့ၢ်တလဲၤလူၤတၢ်ဘၣ်ဒီး ကဘၣ်အီၣ်ဝဲဒၣ် ပှၤခးတဒုန့ၣ်ဖဲထးခီန့ၣ် ဘၣ်ထီၣ်တမီၤသးခံမီၤသးညါမးတပ့ၢ်လၢၤဘၣ်. အိၣ်ဆူၣ်အိၣ်ချ့ ပှဲၤဒီးဂံၢ်ဒီးဘါ ပှဲၤဒီးတၢ်ယူးယီၣ်ပာ်ကဲစံးဘျုးဒီပုၢ်ဝဲၢ်.